Hello hello ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်အီၤခဲလၢာ်နီၤ. တနံၤညါအံၤဒ်လၢ ကစၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်နီၤ, ပတတုၤဆူတၢ်ဟးဂီၤဘၣ်, ဒီးပန့ၢ်ဘၣ်ဒ်မုၢ်ပီအသီ, ဒီးဒုးထွဲပခီၣ်ဒုးမၤဘၣ်ပှၤလၢပစုတၢ်မၤဒီတနံၤ, ဒီးလဲၤဘၣ်ဂ့ၤဂ့ၤ ဟဲက့ၤဘၣ်ဂ့ၤဂ့ၤ မၤဘၣ်တၢ်ဂ့ၤဂ့ၤ ခဲလၢာ်ဘၣ်လီၤဘၣ်စးအဃိဒီး ပစံးဘျုးကစၢ်ယွၤလီၤ. ဒီးတၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤတနံၤညါအံၤန့ၣ်ဒီး ယကွၢ်လီၤဘၣ်တၢ်လၢ Facebook ပူၤဒီးယထံၣ်ဘၣ်တၢ်အါမံၤ, တၢ်လွဲၢ်အါခါ, ပမ့ၢ်တအိၣ်မူအနံၣ် 1000 ဘၣ်ဆၣ်နာ်က့ဒီး ထံၣ်ဘၣ်တၢ်လွဲၢ်လၢအကထိလီၤ. နာ်က့ဒီးတၢ်လၢယအဲၣ်ဒိးတဲ ယကွၢ်, ယကနၣ်, ယအဲၣ်ဒိးဟ့ၣ်ထီၣ်ယတၢ်ထံၣ်, နီၢ်တၢ်လၢပှၤတဂၤဒီးတဂၤန့ၣ် အတၢ်စံးတၢ်ကတိၤဒၣ်ဝဲလၢအကျိာ်အကျးမ့ၢ်ဂ့ၤန့ၣ်ဒီး အတၢ်ဘၣ်ကိးဂၤဒဲးလီၤ တဂၤလၢအသနၢၣ်, ပှၤတဂၤလၢအကိာ်ပူၤနၢအုၣ်န့ၣ် နတဲအကိာ်ပူၤနၢအုၣ်န့ၣ် အကစၢ်တအဲၣ်ဘၣ်တၢ်တနၢဘၣ်ကစၢ်, ဒီးဒ်န့ၣ်အသိး ပဝဲနာ်က့ ပတဲတၢ်တဘျီခီ ပကစၢ်နာ်ဘၣ်ဒီး ပှၤဂၤကနာ်ဝဲတဘၣ်အိၣ်လီၤ ဒ်န့ၣ်ကါ. နာ်က့ဒီးတၢ်လၢယအဲၣ်ဒိးတဲ ယတၢ်တဲအခိၣ်တီန့ၣ် ယအဲၣ်ဒိးတဲလၢပှၤမုၢ်ပှၤပှၢ်တၢ်တဲနၤ, ပှၤမုၢ်ပှၤပှၢ်တၢ်ကတိၤတဖျၢၣ်တဲဒၣ် မုၢ်လၢ်ပှၤသံန့ၣ် တဲတမၤဘၣ်ထါဘၣ် တဲဒၣ်, မုၢ်လၢ်ပှၤသံန့ၣ် တမၤဘၣ်ထါဘၣ် တဲဒၣ်. ဒီးတၢ်ကတိၤဝဲန့ၣ် ဘၣ်ထွဲလိာ်သးလၢအပူၤကွံာ်ထီဘိယတဲ ဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ် တဲဒၣ်, ဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ်, မုၢ်လၢ်ပှၤသံန့ၣ် တမၤဘၣ်ထါဘၣ်နီၤ. အဃိသတးန့ၣ်ဒီး တနံၤညါအံၤန့ၣ် တၢ်လၢယအဲၣ်ဒိးတဲန့ၣ် ယတၢ်တဲအခိၣ်တီလီၤ. မုၢ်လၢ်ပှၤသံန့ၣ် တမၤဘၣ်ထါဘၣ်နီၤ. ဒီးတနံၤညါအံၤ ပထံၣ်ဘၣ်ပဖုသရိာ်မဲခိၣ်ကျၢၢ် စီၤဘီကၠီၣ်ဟဲ အတၢ်စံးတၢ်ကတိၤလၢမုၢ်မဆါတနံၤအံၤဒီး တမ့ၢ်လၢပတဲဆူးတဲဆါဘၣ် ကဲမိၢ်ကဲပၢ် ဒီးကဲပှ့ၤကဲကလံၤ ကြၢးဒီးလီၢ်ဒီးလၤ ကြၢးဒီးစိဒီးကမီၤ, အဃိသတးန့ၣ်ဒီး ပဆၢဂ့ၤဆၢဝါဘၣ်အီၤဒိၣ်မး, ဒီးအတၢ်ဂဲၤလိာ်ကီတၢ်စးထီၣ်လၢ အိၣ်ကၠိအိၣ်ကၠိဖျိထီၣ် ထီၣ်ဘိၣ်သ့ၣ်ဒါ, ထီၣ်ဘိၣ်သ့ၣ်ဒါဒီး လဲၤဖီၣ်ဘၣ် လၢလၢညါလဲၤဖီၣ်လီၤလၢသရိာ်ခွံ အဝဲၤဒၢးခိၣ် အဝဲၤဒၢးခိၣ် အဝဲၤလီၢ်ခိၣ်တဘျီ, အဝဲၤဒၢးခိၣ်မ့တမ့ၢ်, ဒီးလၢခံဒီးဟဲက့ၤထီၣ်ဘိၣ်သ့ၣ်ဒါဘျီဒီး လၢခံဒီးတဆီဘၣ်တဆီဒီး ဂုာ်ကျဲးစၢးဝဲ တုၤလၢအနံၣ် 60 ဘျဲၣ်ဒီး ကဲထီၣ်က့ၤဝဲဒၣ် သရိာ်မဲခိၣ်ကျၢၢ်စိရိၤ လၢပဖုဘိၣ်မၠးတအိၣ်လၢၤဘၣ်ဘျီဒီး သုးက့ယဲၢ်ပူၤန့ၣ် အဝဲမ့ၢ်ဝဲဒၣ် ပကီၢ်ခိၣ်န့ၣ်အိၣ်ဝဲဒၣ် ဆိကတၢၢ်ပဖုဘိၣ်ကၠိမၠး ခံဂၤတဂၤပ ဖုသရိာ်မဲခိၣ်ကျၢၢ်စိရိၤ ဘီကၠီ, ဒီးပထံၣ်ဘၣ်လၢ ပပှၤကလုာ်န့ၣ် ဆၢထံၣ်ဆၢနၢ်ဟူလၢ အတၢ်စံးတၢ်ကတိၤန့ၣ်ဒီး ကမ့ၢ်ခိၣ်နၢ်တဂၤလၢအိၣ်ဒီးတၢ်ဒိသူၣ်ဒိသးလိာ်သး, ဒ်သိးထီဘိဝဲအတၢ်ကတိၤအကစၢ်တဲဝဲလီၤ. တၢ်ကမၣ်န့ၣ်မ့ၢ်ဘၣ်, တၢ်ကမၣ်န့ၣ်မ့ၢ်ဝဲတၢ်ဘၣ်သရၣ်, ဒီးအဝဲန့ၣ်အဟးထီၣ်လၢအနီၢ်ကစၢ်တၢ်ပီးတၢ်တဲအပူၤ တခါ, ဒီးခံခါတခါန့ၣ် တဲဝဲဒၣ်လၢ ပထံပကီၢ်န့ၣ် ပကဘၣ်ယုၢ်အမံၤ, ဒီးပကစၢ်ဘၣ်ဆၢတဲာ်, ဒီးပကစၢ်ဘၣ်ပၢဘၣ်ဆှၢ အဘၣ်လီၤ. တၢ်ကျါန့ၣ် အကမၣ်တမ့ၢ်တၢ်ကမၣ်ဘၣ်, တၢ်ကတိၤဝဲန့ၣ်မ့ၢ်တၢ်အဘၣ် 100% လီၤ. နာ်က့ဒီး ပက့ၤကွၢ်လၢပာ်ဖျါထီၣ်ဝဲဘၣ်ဃးလၢတၢ်ဒုးအိၣ်ထီၣ်ဝဲဒၣ်ကီၢ်သူလ့ၤန့ၣ်ဒီး အနီၢ်ကစၢ်ဒၣ်တဲဖျါထီၣ်လံ. ပတဲသကိး ပအၢၣ်လီၤသကိးလၢအမ့ၢ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် လၢပကလဲၤလၢတၢ်ကလုၢ်တဖျၢၣ်ဃီ, ကျဲတဘိဃီ, ကညီတၢ်ပညိၣ်တၢ်ကွၢ်စိ, ဒီးဒုးအိၣ်ထီၣ်ဝဲလံ. ဘၣ်ဆၣ်နာ်က့ဒီးတဲဒၣ်လၢ ဖျါသးဒ်သိးလၢပှၤလၢအကကဲတၢ်အမိၢ်ပှၢ်န့ၣ်တအိၣ်ဒံးဘၣ်. နာ်က့ဒီး မ့တမ့ၢ်ဟီဒီး တ့ထီၣ်လံာ်တဆိဒီး ပနၢ်တအိၣ်ဒံးလၢယူအီၤဘၣ်ဃးဒီး ပတသ့ၣ်ညါဒံးဘၣ်. တၢ်လၢလံာ်တဆိန့ၣ်တ့အီၤဒီး ပနၢ်မ့ၢ်တအိၣ်ဒံးဘၣ်ဒီး နတွံၢ်လၢနကစၢ်နမၤတပ့ၤကဲဃဲဘၣ်. အဝဲတဲဒၣ် ပကီၢ်သူလ့ၤသုးမုၢ်ဒိၣ်န့ၣ် ပတဲသကိးလၢ Congress လၢတၢ်အိၣ်ဖှိၣ်ပူၤဝံၤလံ. ပကမၤသကိးအီၣ်သကိး နာ်က့အဝဲတဲဝဲအီၤဒီး ဖျါသးမ့မ့ၢ်လံာ်တခိၣ်တ့ဝဲကဲထီၣ်မူနီၢ်လံ. အလိၣ်ဒ်ပနၢ်နၤဧၢ, ပနၢ်လၢကစူၢ်ဝဲ မ့တမ့ၢ်အီၤဒီး တၢ်ကစူၢ်အီၤတအိၣ်ဒံးဘၣ်ဒီး ဖျါသးလၢပှၤလဲၤစူၢ်ဆိကဒီး သုးခိၣ်ကျၢၢ်နၢၤဒါဘိၣ်မၠးစူၢ်ဆိကဘျီဒီးလၢအဂီၢ်န့ၣ်ဒီးလီၤဂာ်လၢ အတၢ်တလိညါဘၣ်ဒံးအီၤဘၣ်, မ့ၢ်မ့တမ့ၢ်မ့ၢ်ကမၢ အတၢ်မိၢ်ပှၢ်န့ၣ် ကမၤလၢကဆီဧါ, မ့ၢ်ကမၤဝဲအမိၢ်ပှၢ်လၢမနုၤလဲၣ် ပတသ့ၣ်ညါဘၣ်. ဘၣ်ဃးလၢကီၢ်သူလ့ၤအတၢ်ပနီၣ်ခါန့ၣ် မ့ၢ် အတ့ထီၣ်ဝဲအက့ၢ်အဂီၤလၢပှဲၤလံ. ဒီးတၢ်က့ၢ်အဂီၤန့ၣ် အမိၢ်ပှၢ်န့ၣ် ကဘၣ်မ့ၢ်ပှၤကညီလီၤ. ဘၣ်မနုၤလဲၣ် ထံကီၢ်န့ၣ်ဒီး ပက့ၤကွၢ်န့ၣ်ဒီး လၢညါပူၤကွံာ်ဒီး ကီၢ်ခိၣ်ဘၣ်အိၣ်ယံၤရဲၣ်ကျဲၤဝဲဒီးတဲသကိးဝဲန့ၣ်ဒီး ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤန့ၣ် ပမ့ၢ်တဲလၢတၢ်စံၣ်စိၤတဲစိၤထီမး ဒီး ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤဒီး လၢညါန့ၣ်ဒီး လၢထံတၢ်သုးန့ၣ် ပှၤကညီအသုးက့အိၣ်ဒၣ်လဲာ်, သုးက့န့ၣ်အိၣ်နွံဘ့ၣ်ဃိးဘ့ၣ်ခွံဘ့ၣ်ညါ မ့ၢ်ဘၣ်တဲလၢညါန့ၣ် ခဲလၢာ်သုးက့အိၣ်နွံဘ့ၣ်, ဒီး ပပှၤကလုာ်လၢသုးက့တဘ့ၣ်ဘၣ်တဘ့ၣ်န့ၣ် ပှၤထူလံၤဖိအိၣ်သူအိၣ်ဂီၤ ပထံပကီၢ်, ဒ်အတဲဝဲပတဲမုၢ်ကန့ၣ် ပဘၣ်ဆၢတဲာ်အလုၢ်အပှ့ၤ, တၢ်တခါခါနဆါအီၤဒီး နဘၣ်ဆၢတဲာ်အပှ့ၤမး, နတဆၢတဲာ်အပှ့ၤဘၣ်ဟီဒီး အဝဲန့ၣ်ဒီး ပှၤပှ့ၤတၢ်တဂၤဒီး အမ့ၢ်ကၠီကလီနာ်က့ဒီး နမၤတဘၣ်ဘၣ်. အဂ့ၢ်ဒ်လဲၣ်, တၢ်တခါလၢနတ့အီၤဒီး အဒိန့ၣ် နထ့ကုမ့ၢ်ဂ့ၤ, နထ့ခိၣ်ကုမ့ၢ်ဂ့ၤ, နထ့ချီၣ်မ့ၢ်ဂ့ၤ, နထ့တၢ်ကိးမံၤဒဲးလၢ အကဲထီၣ်လၢနစုလီၤတံၢ်လီၤဆဲး နအိၣ်ဒီးတၢ်ဆၢတဲာ်လီၤတဲာ် နယူၤန့ၢ်အမံၤ အဒိတၢ်ခါအံၤလ့ၣ်, တၢ်ခါအံၤကဆီကီၢ်ကၤ, တၢ်ခါအံၤကု, နာ်က့ပှၤထ့တၢ်တဂၤန့ၣ် နဆၢတဲာ်လၢတဲာ်ဘျီန့ၣ်ဒီး အလုၢ်အပှ့ၤန့ၣ် ကဘၣ်အိၣ်ဖျါ ကဘၣ်အိၣ်ဘျီမး. ပှၤဖးတၢ်ပှ့ၤဂၤလီၤဂာ်ဒီး ပှၤဖးတၢ်ပှ့ၤဂၤန့ၣ် တဟဲဒံးဘၣ်. ဒီးပှၤဖးန့ၢ်ဆူၣ်အပှ့ၤဟီဒီး တူၢ်လိာ်ဝဲတသ့စ့ၢ်ကီးဘၣ်. ဒီးပမၤတဘၣ်ယဘၣ်တၢ်လၢတၢ်ပှၤကညီအံၤန့ၣ်ဒီး တၢ်ဃူတၢ်ဖိးဟဲအံၤ ထီဘိယတဲမးကယပာ်လီၤယ Facebook န့ၣ် တၢ်ဃူတၢ်ဖိးလၢပှၤကညီတၢ်ဃူတၢ်ဖိးခါအံၤ ပှၤမ့ၢ်ဆါအီၤဒ်သိး အံသၣ်မီၤသၣ် ပမ့ၢ်ဆါဒ်သိးတၢ်ကူတၢ်ကၤ ပမ့ၢ်ဆါဒ်သိးတၢ်တၢ်အီၤဒီး ယစ့မ့ၢ်အိၣ်ယကပှ့ၤဟ့ၣ်နီၤလီၤ ယပှၤကလုာ်ဝဲ ခီဖျိပှၤဆါတအိၣ်ဝဲ ယပှ့ၤဟ့ၣ်နီၤတဘၣ်လၢၤလၢၤ. အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ် တၢ်လၢယအဲၣ်ဒိးတဲဟီန့ၣ်ဒီး ပဆၢမုၢ်လၢ် ဒီးပဆၢထံၣ်ဘၣ်လၢအဝဲကကဲထီၣ်ဘၣ်သုးရိၣ်မဲခိၣ်ကျၢၢ် စိရိၤ ဒီးကမၤဃူမၤဖိးက့ၤတၢ် သုတအိၣ်ဒီးတၢ်ဒူၣ်တၢ်ဆၢတၢ်ဒ့တၢ်တြီၤတဂ့ၤ. ပမ့ၢ်က့ၤကွၢ်ခဲအံၤန့ၣ်ဒီး ခီဖျိလၢပှၤဖီၣ်တၢ်စုကဝဲၤတဖုဒီးတဖုအိၣ်ဒီးတၢ်ဒူၣ်တၢ်ဆၢတၢ်ဒ့တၢ်တြီၤန့ၣ်ဒီး ထံဖိကီၢ်ဖိနာ်က့ဒီး ညၣ်ညၣ်ည့ည့လိာ်သးရၣ်ဒိၣ်မး. အဃိသတးန့ၣ်ဒီး ထီဘိပတဲလံဒ်သိးပှၤမုၢ်ပှၢ်ပှၢ်တဲ မုၢ်ကခံလီၤဒ့ၣ်စံာ်ပှ့ၤ, ဒၣ်လါကခံလီၤဒ့ၣ်စံာ်ပှ့ၤ, နးလၢနၤစံာ်သီၣ်အံၤအ့, နးလၢနၤထွဲသီၣ်အံၤအ့, မံလီၤတခၢၣ်နစုဒ့ ကနၣ်တၢ်ဖိတၢ်ဃၣ်ပှ့ၤ, ဒီးခဲတၢ်ဖိတၢ်ဃၣ်ပှ့ၤန့ၣ်ပှ့ၤလၢမနုၤလဲၣ်. ခီဖျိလၢ ပှၤဒိၣ်စိဒိၣ်ကမီၤ အိၣ်ဒီးခွဲးဒီးယာ် အိၣ်ဒီးတၢ်ပၢတၢ်ပြးဂၤန့ၣ် အတၢ်ဃူတၢ်ဖိးတအိၣ်ဘၣ်. ထံဖိကီၢ်ဖိန့ၣ် မၤအဲၣ်အါ အဲၣ်အါ န့ၢ်ဂၤတၢ်ဘၣ် န့ၢ်ဂၤတၢ်ဘၣ်, နဃုလၢ KTLA ဒီးကမၣ်, နဃုလၢ KNU ကမၣ်, နဃုလၢ DKBA ကမၣ်, နဃုလၢပယီၤကမၣ်, နဃုလၢ PC ကမၣ်, အကမၣ်က့ၤလီၤခဲလၢာ်လီၤ. အဃိသတးန့ၣ် အဘၣ်တအိၣ်လၢၤနီတပၤလၢၤဘၣ်ခဲန့ၣ်. အဃိသတးန့ၣ်ဒီး တၢ်အကဘၣ်အိၣ်ဝဲတပၤန့ၣ်ဒီး ပကဘၣ်ဃိထံက့ၤတၢ်လီၤဆှံအခီၣ်ထံးခါန့ၣ် မ့ၢ်အလီၤဆှံဒ်လဲၣ်. ပကဃိအီၤလီၤတံၢ်လီၤဆဲး, ဒ်သိးအမၤဝဲဒၣ်ထါမုၢ်ကဖျၢၣ်န့ၣ်, ထါဝဲန့ၣ် ပမံၤပှၢ်ပှၢ်ထါလၢပျၢၤလၢကစၢၢ်, တဲဒၣ်ခိၣ်သူဘိလၢအယူၤဖျ့ခွံလ့သံၣ်မၤတဲာ်တဂ့ၤ, ဒီးပသုးခိၣ်ကျၢၢ်နၢၤဒါဘိၣ်မၠး ဟးထီၣ်ဝံၤလၢ KNDO န့ၣ်မ့ၢ် ခီဖျိလၢအဟုၣ်အီၣ်ဘျးအီၣ် မၤသံမၤဝီအပှၤကလုာ်အဃိဒီး အပျံၤလီၤသးလၢစံၣ်ထီၣ်ခီဧါ. မ့တမ့ၢ်ဟီဒီးမ့ၢ် ကျဲဖဲလဲၣ်တဘိလဲၣ်, အယူၤဖျ့ဝဲတကဲဘူးဃုာ်ဒီးမူဒီးတကီဘၣ်န့ၣ်, ပဘၣ်ဃိထံဂ့ၢ်ကီမီၤ. ပထံၣ်လၢပကစၢ်တၢ်ဂ့ၤဒီး ပတထံၣ်ပှၤဂၤတၢ်ဂ့ၤခါအံၤန့ၣ်ဒီး ပပှၤကလုာ်ကလဲၤန့ၢ်သါဘၣ်တၢ်ဒ်လဲၣ်. ယၤတဂၤယကွၢ်န့ၣ်ဒီး ဒ်သိးယတဲတၢ်ခီၣ်ထံးမုၢ်ကၢၢ်န့ၣ်, ပမုၢ်လၢ်အီၤ အဝဲမ့ၢ်ခိၣ်နၢ်တဂၤလၢ အိၣ်လၢကစၢၢ်ကလိ ကုၢ်ထီၣ်လၢကစၢၢ်ကလိ, ပဆၢလၢမၤဃူမၤဖိးတၢ်, မၤခုၣ်မၤမုာ်တၢ်, မၤတံၢ်မၤဒဲတၢ်, ဘၣ်ဆၣ်နာ်က့ဒီးတၢ်အိၣ်ဖျါဟီဒုဒီး မ့ၢ်တၢ်လီၤပျံၤလီၤဖုးဖးဒိၣ်, မ့ၢ်တၢ်လီၤဘၣ်ယိၣ်ဘၣ်ဘီလၢပပှၤကလုာ်ကဘၣ်လဲၤခီဖျိဒ်ပီၣ်လဲၣ်ဂီၤ တမ့ၢ်တၢ်ခီလီၤဘၣ်. အဃိသတးန့ၣ်ဒီး ပကဘၣ်မုၢ်လၢ်က့ၤ မတၤတဂၤလဲၣ်သ့ၣ်ညါလၢၤဘၣ် တၢ်အိၣ်သးဆၢကတီၢ်ခဲအံၤ. အဃိသတးန့ၣ်ဒီး ပှၤမုၢ်ပှၢ်ပှၢ်မၤဝဲဒၣ်ထါအိၣ်ဝဲဒၣ်လၢ တဲဒၣ်ဖ့ဒါဝၣ်မံဝၣ်ချၢၣ်ချဲ, လဲၤသကိးပယီၤလီၤဒဲ, ဖ့ဒါဝၣ်မံဝၣ်ဆၢၣ်နၢ, လဲၤသကိးပယီၤလီၤပၢၤ, တၢ်တမ့ၢ်အမုာ်အပၢၤ, လဲၤသကိးခဲလၢာ်ခဲလၢာ်, တၢ်ဒုးတၢ်ယၤန့ၣ် တမ့ၢ်တၢ်မုာ်တၢ်ပၢၤကျဲဘၣ်. တၢ်ဒုးတၢ်ယၤန့ၣ်မ့ၢ်တၢ်သံတၢ်ပှၢ်, မ့ၢ်တၢ်လီၤမုၢ်လီၤဖး, မ့ၢ်တၢ်ကိၢ်တၢ်ဂီၤ, မ့ၢ်တၢ်တကူတလၢ, မ့ၢ်တၢ်သံတူၢ်ဘူးလ့ မ့ၢ်တၢ်လီၤသူၣ်အုးသပိာ် အဃိသတးန့ၣ်ဒီး မၤကတၢၢ်ကီးမ့ၢ်သ့တဂၤဂၤဒီး မ်ကထိၣ်ဃူထိၣ်ဖိးလီၤသးဒီးကဆိကမိၣ်ကီးတၢ်မ့ၢ်ဘျဲးဃ့ၢ်ကီးတၢ်မ့ၢ်နုာ် လၢကဲမိၢ်ကဲပၢ်သ့ၣ်တဖၣ်အံၤ, ဒီးတိာ်ခီၣ်ပာ်သးသကိးကီးလၢအဂ့ၤ, နမ့ၢ်တဲလၢပှၤဂ့ၤန့ၣ် ဟီၣ်ခိၣ်ချၢဃံခဲအံၤ နဃုပှၤအဂ့ၤတအိၣ်နီတဂၤဘၣ်. အိၣ်ဒီးတၢ်ဂံၢ်စၢ်ဘါစၢ်တဂၤတဂၤတစဲးလီၤ. ဘၣ်ဆၣ်နာ်က့ဒီးတၢ်လၢ တၢ်ကလဲၤဆူတၢ်လၢတၢ်ပှဲၤန့ၣ် ဂ့ၤကတၢၢ်လၢတၢ်ပျၢ်လိာ်သး တၢ်ဂံၢ်စၢ်ဘါစၢ်ဒီး တၢ်ထိၣ်ဃူထိၣ်ဖိးသးလီၤ. မ့ၢ်ပကၠီအီၤဆၢမ့ၢ်တန့ၢ်ဘၣ်ဒီး ဒ်ပပှၤကလုာ်ဆၢဒိးန့ၢ်ဝဲအသိးဒီးကမ့ၢ်တၢ်ကီတၢ်ခဲဖးဒိၣ်လီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်အိၣ်သးမၤသးန့ၣ် ယအဲၣ်ဒိးတဲလၢ ဃိထံက့ၤလၢအခီၣ်ထံးအပူၤကွံာ်လၢ သုးခိၣ်ကျၢၢ်နၢၤဒါတချုး declare ထီၣ်ဒ် ပာ်ဖျါထီၣ်ဒ် တလီၤဖးဒံးအဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ် ပကွၢ်တၢ်သီၣ်တၢ်သဲန့ၣ်ဒီး ပတဘၣ်သးဘၣ် ခဲန့ၣ်န့ၣ် ပသရၣ်ဒိၣ်လွဲဖီၣ်အိၣ်ဒံး, ယတဲသရၣ်ဒိၣ်ဧၢ နမ့ၢ်ပှၤတဂၤလၢအိၣ်လၢထံဆၢကီၢ်ဆၢ နဂဲၤဆၢထၢၣ်လၢထံလီၢ်ကီၢ်ပူၤဒီး ဒ်သိးပပှၤကလုာ်သုသ့ၣ်ဖးလၢာ်တဂ့ၤ, ဒီးလဲၤထံၣ်လိာ်က့ၤမးမၤဃူမၤဖိးက့ၤ, နာ်က့ပသရၣ်ဒိၣ်လွဲဖီလၢအိၣ်မူဒ်ဒီး တအဲၣ်ဒိးထံၣ်ဝဲအပှၤကလုာ်က့ၤက့ၤခီခီဘၣ်ဒီး ဂုာ်ကျဲးစၢးလဲၤ, ဒီးလဲၤန့ၣ်မ့ၢ်တဲတၢ်ကတိၤလၢလဲၤဒီးဖုစူၣ်ဝံၤလၢညါန့ၣ်, လဲၤတဘျီယမၤစၢၤအီၤ အကါလဲၤတဘျီလီၤ. အလဲၤဝဲတဘျီယဟ့ၣ်လီၤတကလး, တဲသးလဲၤထံၣ်လိာ်သးဒီးသုးခိၣ်ကျၢၢ် ပဖုသရိာ်မဲခိၣ်ကျၢၢ် ဖုဘီလၢမုၢ်ယူၢ်ပူၤ, သးထံၣ်ဒီးကွဲၤထူဝ့, ဒီးသးထံၣ်ဒီးဖဲန့ၣ်သးလဲၤကွဲဒီးသုးခိၣ်ကျၢၢ်နၢၤဒါ, အတၢ်တဲက့ၤအိၣ်ဘၣ်စၢၤ သးကမၤက့ၤလၢလီၢ်ခံ, သးကျဲၤနာ်က့ၤလၢက့ၤအိၣ်ကယီဘၣ်စၢၤ, ဒီးတဲလီၤကန့ၣ် လဲၤတဘျီဒ်န့ၣ်, ဘၣ်ယမၤစၢၤခံဘျီညါ, လၢအကလဲၤထံၣ်လိာ်တဲလၢကါသိအမ့ၢ်လိၣ်မုၢ်သိန့ၣ်, ယမၤစၢၤ ဘၣ်မနုၤယမၤစၢၤလဲၣ်, ယတဆၢထံၣ်ယပှၤကလုာ် ဖီၣ်တၢ်စုကဝဲၤလီၤမုၢ်လီၤဖး တီၢ်သံတီၢ်ဆါ ဆံဖျါဝးလဲဘၣ် ဒ်ယမ့ၢ်ကမျၢၢ်တဂၤန့ၣ်ဒီး ယဂုာ်ကျဲးစၢး တိစၢၤမၤစၢၤလၢအတၢ်လဲၤကျဲတကပၤ, နာ်က့ဒီး ကလီၤဖးဒီး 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 လီၤဖး လီၤဖးလံဒီး ပကဃုက့ၤတၢ်လီၤဖးအကျဲခါအံၤမး ဟဲကျဲအခီၣ်ထံးဒ်လဲၣ်. စၢဖှိၣ်လိာ်က့ၤသးတသ့ဧါ. ဒီးပမ့ၢ်က့ၤကွၢ်ဒီးတဲဒၣ်သုးခိၣ်ကျၢၢ်နၢၤဒါတဆဲးကျၢသးဘၣ်, ဒီးနမ့မ့ၢ်ဖိ မ့မ့ၢ်မိၢ်ပၢ်လၢအဂ့ၤဒီး နစိနကမီၤမ့ၢ်အိၣ်လၢ ဒိၣ်န့ၢ်ကီးဒီးပာ်လုၢ်ပာ်ပှ့ၤနၤဒီးဆဲးကျၢအီၤမး, ဒီးဝံၤတတၢၢ်ခံမံၤတမံၤဒီးလၢအမိၢ်သံန့ၣ် ဟဲထံၣ်လိာ်သးဒံးမး. ဒီးတၢ်ခါအံၤခါအံၤန့ၣ်ဒီး ပဝဲဒၣ်ပကဲကမျၢၢ်န့ၣ်ဒီး ပဆၢထံၣ်လၢပခိၣ်ပနၢ်န့ၣ် သုတအိၣ်ဒီးတၢ်သူၣ်ကံၢ်သးကါလိာ်သး တၢ်သူၣ်ဆဲးအဲၣ်သးဆဲးအဲၣ်တၢ်မၤညူးတၢ်အခါဒ်န့ၣ်တဂ့ၤ. ပမ့ၢ်မၤလီၤဒ်သၢပျၢၤန့ၣ် ပပှၤကလုာ်ကန့ၢ်ဘၣ်တၢ်မုာ်တၢ်ခုၣ်ဒုး တမ့ၢ်တၢ်အညီဘၣ်. အဃိန့ၣ် ဒ်ယမ့ၢ်ကမျၢၢ်တဂၤယကွၢ်အသိးန့ၣ်ဒီး တမ့ၢ်တၢ်အညီလၢပပှၤကလုာ်အဂီၢ်ဘၣ်. အန့ၣ်န့ၣ် တၢ်ကတၢၢ်တအိၣ် နမ့ၢ်က့ၤကွၢ်န့ၣ် လၢတၢ်ကစီၣ်ပူၤန့ၣ် ကဘီယူၤဟဲခးလီၤတၢ်လၢန့ၣ် ထံဖိကီၢ်ဖိဘၣ်လၢန့ၣ်လၢန့ၣ် တၢ်လၢမီၤစိရိၤန့ၣ် အကိးနၤလၢသဘိၣ် ကိးနၤလၢတယါမဝ့ၢ်လဲၤနကဲး ကိးနၤလၢ ကမၤဟါမၢ်နၤတုၤဒၣ်လဲာ် အတၢ်စံၣ်စိၤအိၣ်ဝဲထီဘိပတဲ စံၣ်စိၤနုာ်ဝဲတုၤလၢပှၤကညီန့ၣ် ဘၣ်က့ၤကွၢ်လၢတၢ်ကွၢ်ကီလီၤ. အအံၤပဖုလၢ အဟဲအိၣ်လၢကီၢ်ချၢအကိးဝဲဒၣ်လၢဖုသီသံၣ်န့ၣ် တချုးလၢဟဲထံချၢကီၢ်ချၢန့ၣ် လဲၤလီၤဟးဖျိလၢပျ့ၤပနါလၢန့ၣ် လၢတၢ်လီၢ်တၢ်ကျဲန့ၣ် တၢ်ခဲလၢာ်တဲယသးအတၢ်စံၣ်စိၤတဲစိၤန့ၣ် ဖျိဝဲလၢာ်ကၠီ လၢညါဆၣ်အနီၢ်တယၢ်န့ၣ် အိၣ်ဆၣ်ခံဖျၢၣ်သၢဖျၢၣ် တဲယသးန့ၣ် ဖျိဝဲလၢာ်ကၠီပာ်ထီၣ်ဆၣ်တဖျၢၣ်လီၤ. ဒီး လၢပှၤကညီတၢ်ကွၢ်ကီလီၤန့ၣ် တ့ထီၣ်န့ၣ်ဒီး ပာ်လီၤဒီးတၢ်မနုၤမနုၤန့ၣ် မုၢ်တနံၤကမၤပှၤကညီတုၤအလီၢ်မးဒီး ပှၤကညီန့ၣ်မ့ၢ်ဟီၣ်ခိၣ်ကဒီဖျၢၣ်မ့ၢ်အဲၣ်ဒိးသ့ၣ်ညါပှၤကညီကလုာ်န့ၣ် ဘၣ်က့ၤကွၢ်လဲၤကွၢ်ဝဲတၢ် လၢတၢ်ကွၢ်ကီလီၤလီၤ. အဃိသတးန့ၣ် မ့ၢ်ဝဲဒၣ်ဒုး ပမီၤစိရိၤအတၢ်ရဲၣ်တၢ်ကျဲၤလၢပပှၤကလုာ်အဂီၢ်လီၤ. နာ်က့ပပှၤကလုာ် ဟီဒုး ပဝဲထံဖိကီၢ်ဖိပဘၣ်ယိၣ် ပှၤလၢအဖီၣ်စုကဝဲၤလၢကဲမိၢ်ကဲပၢ်တနီၤဟီဒုးတဘၣ်ယိၣ်ဝဲဘၣ်. နာ်က့ဒီးအတၢ်ကမၤဒီးဆိကမိၣ်လၢအဘၣ်လီၤ. အဃိသတးန့ၣ် မ့ၢ်တၢ်လီၤသးအုး ပခိၣ်ပနၢ်တၢ်တီၢ်ခီၣ်ပာ်သးမ့ၢ်အိၣ်ဖျါထီၣ်လီၤဒ်အံၤဒီး ပဝဲထံဖိကီၢ်ဖိပဆၢဒိးန့ၢ်နာ်က့ တၢ်မုာ်တၢ်ခုၣ်လီၤဂာ်လၢပဒိးန့ၢ်တသ့ဘၣ်. ဒီးပပှၤကလုာ်ကထံၣ်ဘၣ်တၢ်ဖှီၣ်တၢ်ယာ်လီၤ, သုးမုၢ်သံၣ်ဘိန့ၣ်ကထံၣ်ဘၣ်တၢ်ဖှီၣ်တၢ်ယာ်လီၤ. ဒီးတၢ်အကတၢၢ်ဟဲဝဲတသ့ဘၣ်. တၢ်ပျၢ်လိာ်သးတၢ်ကမၣ်တအိၣ်ဘၣ်န့ၣ် တၢ်ကတၢၢ်ဟဲတသ့ဘၣ်. ဒီးပပှၤကလုာ်တၢ်မိၣ်န့ၢ်သးလီန့ၣ် အကတၢၢ်ဝဲတသ့ဘၣ်. ဒ်သိးလၢပမၤထါမ့ၢ်က လၢထါပျုၢ်ထါစှၤထါဒိးထီၣ်န့ၣ် တၢ်မ့ၢ်ချၢၣ်ချ့လီၤဒ်အံၤန့ၣ် နဘၣ်ယီၢ်လီၤဒဲအီၤ, နဘၣ်မၤဃူမၤဖိးအီၤ, မၤဃူမၤဖိးမ့ၢ်တသ့ဘၣ်ဒီး ပဆၢန့ၢ်ထံဆၢန့ၢ်ကီၢ်ဒီး မ့ၢ်ဒၣ်တၢ်ကလီကလီလီၤ. အဝဲန့ၣ်တၢ်တခါလၢယအဲၣ်ဒိးတဲယကွၢ်တၢ်အိၣ်သး တဘျီတခီၣ်န့ၣ် ယထိၣ်ဘှံးယသးတတီၤ ယလူၤကွၢ်ထီဘိ ယလူၤကွၢ်တၢ်ပိာ်တၢ်တဲတဆါ တဆီဘၣ်တဆီတဆီ တဘျီဘျီတခီၣ်န့ၣ် ဘၣ်သးတဲတၢ် တဘျီတခီၣ်န့ၣ် တဘၣ်သးတဲဘၣ်. ဘၣ်မနုၤတဘၣ်သးတဲလဲၣ်. နၤအံၤပဆၢထံၣ်ဘၣ်တၢ်ဃူတၢ်ဖိး ပတထံၣ်ဘၣ်တၢ်ဃူတၢ်ဖိးဘၣ်. ဒီးပထံၣ်ဘၣ်ထဲတၢ်ဖုၣ်လီၤထီထီၣ် ပကဲထံဖိကီၢ်ဖိန့ၣ်ဒီး ပမၤတၢ်မနုၤမးတသ့ဘၣ်. ပစိပကမီၤတအိၣ်လၢ ထံကီၢ်ဖီခိၣ်ဘၣ်. နာ်က့ဒီးပှၤလၢအစိကမီၤအိၣ်လၢထံကီၢ်ဖီခိၣ်လီၤဒီး ပဆၢကီးလၢမၤဃူမၤဖိးတၢ် အဲၣ်လိာ်ကွံလိာ်သး ဒိသူၣ်ဒိသးတၢ်. နာ်က့ဒီးနမ့ၢ်က့ၤကွၢ်က့ၤတၢ်အိၣ်ဖျါဒုဒၣ် ယၤယအိၣ်ဒီးစိယကမီၤ ယအိၣ်ဒီး ယလီၢ်ယလၤ ဖဲယမၤပှၤဂၤဘၣ်ပိာ်ယခံ ဖဲယတဲပှၤဂၤဘၣ်မၤထွဲလီၤ. ပဝဲထံဖိကီၢ်ဖိအံၤ ပတၢ်ခွဲးတၢ်ယာ်တအိၣ်နီတမံၤဘၣ်. ဒီးမ့ၢ်တၢ်လီၤသးအုးလီၤ. အဃိန့ၣ် ပအဲၣ်ဒိးတဲ အဝဲန့ၣ်တၢ်လီၤတံၢ်လီၤဆဲးလီၤ. တဘျီတခီၣ်ဒီး လၢပတၢ်မုၢ်လၢ်ဖီခိၣ်န့ၣ် ကဲ တၢ်မုၢ်လၢ်ဘျီန့ၣ် ကဲတၢ်မူလၢ်, တၢ်မူလၢ်ဘျီန့ၣ် ကဲတၢ်အခီၣ်တပျၢ်လံဘျီ, တကျီလၢၤဘၣ်န့ၣ်ဘျီဒီး ပဘၣ်မၤက့ၤဒ်လဲၣ် ပကဲပှၤကညီဖိအံၤ ပမၤက့ၤတၢ်တဘၣ်နီတမံၤလၢၤ ပကဲကမျၢၢ်န့ၣ် အအံၤ ဆိကမိၣ် နမ့ၢ်က့ၤကွၢ် ပှၤတနီၤနီၤတဲအၢ ပှၤ declare လီၤထံကီၢ်န့ၣ် တဲဒၣ် declare လီၤဘုခ့ကျီနီဘုခ့ကျီတဘ့ၣ်လီၤတဲဒၣ်. နာ်က့ဒီးအိၣ်လီၤဝီၤလ့ၤဘုခ့ကျီတဘ့ၣ်လီၤ. နာ်က့န့ၣ် ယအဲၣ်ဒိးတဲတၢ်လၢဘုခ့ကျီနာ်က့ ပမ့ၢ်ထိၣ်လၢတကးက့ၤ ပှၤကညီခိၣ်နၢ်န့ၣ် အါက့ၤကဲထီၣ်ခရံာ်ဖိ, ကီးလီၤသးလၢပှၤခရံာ်ဖိသးသ့ၣ်ညါတၢ်မ့ၢ်တၢ်တီ. တၢ်လၢကစၢ်ခရံာ်န့ၣ် အိၣ်ဖျဲၣ်ထီၣ်နီၢ်ဆါလၢကျီၢ်တဲကူပူၤလီၤ. ခီဖျိဆီၣ်လီၤသးလၢကျီၢ်တဲကူပူၤန့ၣ်ဒီး ပၢဘၣ်အဘီမုၢ်ဝါဟီၣ်ခိၣ်ဒီတဘ့ၣ်ညါ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပအဲၣ်ဒိးတဲလီၤ ထံဖိကီၢ်ဖိသ့ၣ် ဆၢကတီၢ်ဘၣ်လံ. ထီဘိ ပှၤမုၢ်ပှၤပှၢ်တဲလီၤ ဆူၣ်ပိာ်ဆူၣ်လၢအကစၢ် ဆူၣ်မီၤဆူၣ်လၢအကစၢ်လီၤ. တၢ်ဆၢကတီၢ်ခဲအံၤ နမ့ၢ်က့ၤကွၢ်တၢ်အိၣ်ဖျါဒီး နစုမဲာ်အိၣ်ဒီးနဝၣ်ဒီးနအီၣ် နစုမဲာ်တဝၣ်ကျါဒီးနးလီၤတၢ်ဝဲအံၤန့ၣ် အဖျါလီၤကၢ်န့ၣ်လီၤ. မၤတဘၣ်လၢၤဘၣ်. အိၣ်ဝဲဒၣ်လၢပဘၣ်သးမံထွဲခံယါအံၤလီၤ. ပကဲထံဖိကီၢ်ဖိပမၤသ့နီတမံၤဘၣ်. ပကဘၣ်တိာ်ခီၣ်ပာ်သးသကိးက့ၤအီၤ ကၠီၣ်မဲာ်အီနါဂ့ၤ, တၢ်ဂ့ၤတၢ်တဂ့ၤ တၢ်မ့ၢ်တၢ်တီတၢ်တမ့ၢ်တၢ်တီဒီး ပကစၢ်ဒၣ်ဝဲကျဲးထံဆိကမိၣ်က့ၤလီၤ. အဝဲန့ၣ်တခါ ဒီးခဲအံၤန့ၣ် ပက့ၤကွၢ်တၢ်ကစီၣ်အိၣ်တခါ, တဲဒၣ်လၢ ပမ့ၢ်က့ၤကွၢ်လၢ KIC ပာ်ဖျါက့ၤ ယထံၣ်ပာ်ပာ်လီၤက့ၤဒီဒူၣ် အဝဲန့ၣ်လၢ သုးခိၣ်မီၤတူဧါ သုးခိၣ်မီၤတူဧါ, တဲဒၣ်လၢကၠီၣ်တဲၣ်ဟ့ၣ်လီၤတၢ်ကလုၢ်လၢပှၤကဖီၣ်ခီဖျိလၢ ဟးမၤမူယံာ်ဆ့ဝါ မ့ၢ်ဟးလဲၤ ဟးကူၣ်ကူမၤကၤအီၣ်ပှၤကူပှၤကညီဧါ မ့ၢ်မနုၤတၢ်လီၤ. တၢ်သ့ၣ်တဖၣ်န့ၣ် ယဆိကမိၣ်ဒ်ယမ့ၢ်ကမျၢၢ်တဂၤ, အမ့ၢ်အိၣ်လီၤတဂၤလၢ အန့ၣ်ဂၤ သုးခိၣ်မီၤတူန့ၣ် ပှၤမ့ၢ်တအိၣ်လၢအဖီလာ် အစုခီၣ်တဃာ်မ့ၢ်တအိၣ်ဘၣ်န့ၣ် အကမၤဝဲကသ့ဧါ. ပှၤတဂၤတုၤလၢအမၤတၢ်ဝဲန့ၣ် မ့ၢ်ကဲထီၣ်လိၣ်ထီၣ်လံန့ၣ်ဒီး အ background ကအိၣ်, အစုခီၣ်ဃာ်ကအိၣ်, အဂၢၢ်အဖီကဘၣ်အိၣ်, ဒီးပှၤဟ့ၣ်ကူၣ်ဟ့ၣ်ဖးကဘၣ်အိၣ်, ပှၤအိၣ်အလီၢ်ခံကဘၣ်အိၣ်. ယဆိကမိၣ် ပှၤဖီၣ်မ့ၢ်နံၤဒီး ယဆိကမိၣ်ဒီး ယဆိကမိၣ်ပှၤဆ့ကၤကလီ, ပှၤဆ့ကၤကလီ, ယဆိကမိၣ်လၢ ယိၤဖီၣ်မ့ၢ်နံၤဘၣ်ဖုးန့ၣ်ဒီး ယဆိကမိၣ်လၢပှၤ ကဖျါဘ့ၣ်ဆ့တဘျုးဂၤ, ကဖျါဘ့ၣ်ဆ့တဘျုးဂၤ မ့ၢ်ကၠီၤသူဧါ ကၠီၤဝါ ကၠီၤဂီၤဧါ ကၠီၤဘီဒီးကဖျါထီၣ်ဒီးဟီ. နာ်က့ဒီး ယဆိကမိၣ်ဒီးပှၤကဖီၣ်ကြီကြီဖီၣ်တန့ၢ်ဘၣ်, ဘၣ်မနုၤလဲၣ်, အဆ့ကၤအဘ့ၣ်အါန့ၣ်န့ၣ် ပှၤဘ့ၣ်ကြီတၢ်တန့ၢ်ဘၣ်. ယဆိကမိၣ်ပှၤဘ့ၣ်တၢ်မ့ၢ်နံၤဒီး ပှၤဘ့ၣ်သုးခိၣ်မီၤတူအဆ့ကၤမ့ၢ် ယိၤဖီၣ်ဝဲမ့ၢ်ချံ ယိၤမ့ၢ်ဘ့ၣ်ဆ့ကၤ, မ့ၢ်ဘ့ၣ်အဆ့ကၤန့ၣ် ယဆိကမိၣ်ပှၤကဖျါဘ့ၣ်ဆ့တဘျုးဂၤ, ဘၣ်မနုၤလဲၣ် တၢ်ဝဲန့ၣ် အဂံၢ်စဲၤသးကျၢၤမ့ၢ်ဆူဒု အဃိသတးန့ၣ်ဒီး ခိးကွၢ်သၢ, တၢ်ခါအံၤခါအံၤန့ၣ် တမ့ၢ်လၢအဝဲတဂၤအဃိဘၣ်. မ့ၢ်ဝဲတဂၤန့ၣ် အမၤတၢ်တန့ၢ်ထဲန့ၣ်ဘၣ်. အစုခီၣ်ဃာ်အိၣ်, အကူတီၢ်အကၤတီၢ်, အကူအိၣ်ဒီးအတလံၤ အကၤအိၣ်ဒီးအတလဲ, အဃိသတးန့ၣ်ဒီး ခိးကွၢ်ပၢၢ်လၢအကတၢၢ်သုနီၤ ဒီပုၢ်ဒီဝဲၢ်သ့ၣ်နီၤ. အဃိသတးန့ၣ်ဒီး ဝဲပတဲလီၤ, ခိးကွၢ် ပဆၢမုၢ်လၢ်တၢ်ဒီး ပဆၢထံၣ်ဘၣ်တၢ်ဒီး ပထံၣ်ဘၣ်တသ့ဘၣ်. မုၢ်လၢ်ပှၤသံလီၤဒီးတမၤဘၣ်လၢထါဘၣ်. ဘၣ်ဒီးပမၤတဘၣ်လၢၤဘၣ်. နာ်က့န့ၣ် တၢ်ဘၣ်မၤသးလၢတၢ်လၢပှၤကညီန့ၣ်ဒီး ကိးလီၤသးဒီး ကိးလီၤသးလၢဖိဝဲၢ်ကိဒီး ဟီၣ်ခိၣ်ဒီဖျၢၣ်ဒီး သးကဲပှၤဝဲၢ်ကိဒီး အီၣ်ချိၣ်ဒိချိၣ်ခံ အိၣ်လီၤထုးလၢပှၤလီၢ်ခံလီၤ ဖုတကဲၢ်ဝံကျိၣ်ခံဒု လူၤက့ၤထီၣ်မဲာ်ဘၣ်ချုး တလီကီအကစၢ်ကျိၣ် တလီကီအကစၢ်လံာ် တလီကီအကစၢ်ကွဲးလီၤ လီကီပှၤကျိၣ်ပှၤကျး ပှၤတၢ်မုာ်တၢ်ကွဲး ပှၤကျိၣ်ပှၤစ့ဘျီဒီး ကလဲၤလီၤသးဒ်လီၤသး ပုၢ်တဲဝဲၢ်ကနၣ်တမုာ်လၢၤ ဝဲၢ်တဲပုၢ်ကနၣ်တမုာ်လၢၤ ပုၢ်လဲၤလၢညါဒီး ဝဲၢ်တသးခုလၢၤ ဝဲၢ်လဲၤလၢညါ ပုၢ်တသးခုလၢၤ ပှၤသးပှၢ်တဲမးန့ၣ် ပုၢ်မၤမ့ၢ်သ့ဝဲၢ်သးခု ဝဲၢ်ကီၢ်ကီပုၢ်ဘျုး ဒီး ပုၢ်မၤမ့ၢ်သ့ ဝဲၢ်မၤမ့ၢ်သ့ ပုၢ်သးခုဒီး ပုၢ်ကီၢ်ကီဝဲၢ်ဘျုး တၢ်ခါအံၤတမ့ၢ်လၢၤဒီး ပုၢ်မၤသ့ဒီးဝဲၢ်ကွၢ်တမုာ် ဝဲၢ်မၤသ့ဒီး ပုၢ်ကွၢ်တမုာ်ဘျီဒီး တၢ်လၢပှၤကညီအံၤ ယဆိကမိၣ်အဘူၣ်တီၢ်ကဟဲဒၣ်ကါအံၤလီၤ. အဃိသတးန့ၣ်ဒီး အကဲလၢပှၤတနီၤနီၤတဲကဲပှၤလံၤဝံဖိဒီး ထံကီၢ်တအိၣ်ဘၣ်. ထံကီၢ်တအိၣ်ကသ့ဧါ. ပမိၢ်ပၢ်ဖံဖုအိၣ်ဖျဲၣ်ဖဲန့ၣ် သးပှၢ်ဖဲန့ၣ်သံဖဲန့ၣ်ဒီး ထံကီၢ်တဘ့ၣ်လၢပအိၣ်ဖျဲၣ်ပူၤပကီၢ်ဒီး တမ့ၢ်ပကီၢ်မတၤကီၢ်လီၤ. အဃိသတးဒီး ခီဖျိလၢပှၤကညီဖိန့ၣ် တၢ်ဃူတၢ်ဖိးတအိၣ်ဘၣ်. တအဲၣ်ဒိးကနၣ်လိာ်သးဘၣ်. တအဲၣ်ဒိးစူၢ်ပုၢ်ကလုာ်ဘၣ်. ပုၢ်တအဲၣ်ဒိးစူၢ်ဝဲၢ်ကလုာ်ဘၣ်. ဘျီန့ၣ်ဒီး နၤဘၣ်ဘၣ်ယၤဘၣ်ဘၣ် နၤသ့သ့ယၤသ့သ့ နၤသိသိယၤသိသိ နထီၣ်ထီယထီၣ်ထီ အဝဲန့ၣ် မတၤကနၣ်လဲၣ်. ထံဖိကီၢ်ဖိနၢ်, သုးမုၢ်သံၣ်ဘိနၢ်, သုးမုၢ်သံၣ်ဘိဒီးဘၣ်ပြူပြူမဲာ်လၢသံၣ်ခီၣ်ထံးဝၣ်ခီၣ်ထံး, လၢန့ၣ်ဒီး တဲကီးလၢထံကီၢ်ဒီးပှၤကလုာ်အဂီၢ်, မၤဟီဒီး မိၢ်ပၢ်တနီၤဘီတကိးဂၤဘျီ ခိၣ်နၢ်တနီၤဟီဒီး မၤအီၣ်လီၤတၢ်လၢဟၢဖၢဆၣ်အဂီၢ်ဒီး ဒီသဒၢသးလၢပှၤဖိမုၣ်ဖိခွါဘျီဒီး ပှၤမိၢ်ပှၤပၢ်ဒီးဘၣ်ပျံၤအီၤ, သုးမုၢ်သံၣ်ဘိဒီးဘၣ်ပျံၤအီၤ, ဘျီဒီးဟဲကဲထီၣ်လၢသးကါသၢ, မတၤသးခုလဲၣ်ဒုၣ်ဒါ, မတၤန့ၢ်မးလဲၣ် မီၤစိရိၤ, ထီဘိပတဲလံ ပဖိသၣ်ခါပမၤလိဘၣ်ထါကမဲာ်, သူသူလ့ၤလၢပခီၣ်လိၤ, စီၤစီလံာ်ဒီနံၣ်ပိာ်ဘိ, သူသူလ့ၤလၢပခီၣ်ညါ, စီၤစီလံာ်ဒီနံၣ်ခိၣ်ဖး, ပဝဲပသူသူလ့ၤဘီဘီလ့ၤလိာ်သး နၤတဲတဲယၤတဲတဲ နၤတဲဆါယၤယတဲဆါနၤ နတၢ်တဘၣ်ယတၢ်တဘၣ် မတၤန့ၢ်မးလဲၣ်, ပဒုၣ်ပဒါန့ၢ်မးလီၤ, ပဒုၣ်ပဒါအိၣ်လၢအလီၢ်တဲာ်အခီၣ်ရဲၣ်ရဲၣ် သးခုနံၤကမှံကမှံန့ၣ်, အဃိသတးန့ၣ်ဒီး ဆိကမိၣ်က့ၤအမ့ၢ်ထံဒီပုၢ်ဒီဝဲၢ်ဧၢ, တၢ်ဝဲအံၤဒ် တညီဘၣ်နီၤ, တၢ်ဒ်သိးလၢပှၤသးပှၢ်တဲဒၣ် ပှၤမှံလၢပျၢၤပှၤမှံတီ, ပှၤပှၢ်လၢပျၢၤပှၤပှၢ်တီ. ပုၢ်မ့ၢ်ကတိၤဝဲၢ်ဒုးလီၤ, ဝဲၢ်မ့ၢ်ကတိၤပုၢ်ဒုးလီၤ. ပှၤဖိသၣ်ခဲအံၤတဘျီမ့ၢ်ကတိၤယၤဃဲးယၤဒီလီၤ. အဝဲဘျီဒီး ကလဲၤသးဒ်လီၤသၢ, တၢ်မၤသးကါအံၤ ပပှၤကလုာ်ဒုး မ့ၢ်န့ၣ်ဒ်သိးလီၤ ပယီၤလၢညါဒီး ပှၤကညီပာ်သးဒီးတၢ်ပၢၢ်ဆၢလၢပျၢၤသးဝဲ, ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤမ့ၢ်လီၤပှီၢ်လၢ ယနီၢ်သက့ကျၢၤဝဲဒၣ်သၢဘျီဒီး ခီဖျိဝဲမၤဝဲဒ်ဘျီလဲၤလီၤမဲာ်ဟံးဒီးပၢၢ်ထီၣ်လီၤ ပယီၤတဲတၢ်မူလၢ်ဘံ, တၢ်မုၢ်လၢ်ဒီး ပယီၤတဲလၢတၢ်မူလၢ်, တၢ်မူလၢ်ဘံ, တၢ်မူလၢ်ဘံ, ဒီးပယီၤကိးလၢတၢ်မူလၢ်ဘၣ်ကဲဃဲ, တၢ်မုၢ်လၢ်ကကဲအီၤလၢတၢ်မူလၢ်န့ၣ်, တၢ်ဃူတၢ်ဖိးဒီးကဲဝဲတၢ်မူလၢ်န့ၣ်, တၢ်မူလၢ်ဘံ, တၢ်မူလၢ်ဘံ, ကညီဖိသ့ၣ်ဧၢ, ကညီဖိသ့ၣ်, ဂဲၤထံဂဲၤကီၢ်တမ့ၢ်ဂီၢ်ပှၤအီၣ်နုၢ်အီၣ်ဆိဘၣ်, ဒိၣ်တုာ်ခိၣ်ပှဲၤဂီၢ်, ဒီးဆိကမိၣ်ဂီၢ်, ဆီၣ်လီၤက့ၤဂီၢ်သးဂၤကဲကဲဒီး ပဝဲထံဖိကီၢ်ဖိဒီး ပကကဲအီၤတၢ်သူၣ်ခုသးခု, ပကဲအီၤသုဖိမုၣ်ဖိခွါ, ပကဲအီၤသုထံဖိကီၢ်ဖိဒီး ပကသူၣ်မံသးမုာ်ဂီၢ်, တၢ်ခါဒီးသးခုဒီးသးခုတသ့လၢၤ, သးအုးဒီးသးအုးတသ့လၢၤ, ဒ်သိးလီၤစလီၤလီၤသးဝဲ, ကဟီၣ်ဂီၤမဲာ်ထံတအိၣ်လၢ, ကနံၤဒီးဂံၢ်ဘါတအိၣ်လၢၤဘၣ်. တၢ်အံၤဒၣ်ကွၢ်လီၤပပှၤကလုာ် အတၢ်ဂဲၤထံဂဲၤကီၢ်ကနံၤဒီးဂံၢ်ဘါတအိၣ်လၢၤ, ကဟီၣ်ဒီးမဲာ်ထံတအိၣ်လၢၤ, တၢ်ဝဲဒ် မၤတဘၣ်လၢၤကီဘၣ်လဲၣ် ကညီဖိသ့ၣ်, မၤကွၢ်ဒ်အံၤန့ၣ် အဃိသတးန့ၣ်ဒီး ပှၤသးပှၢ်တဲလီၤ, ထိၣ်လွံၢ်ပှ့ၤတထီၣ်တထီ, လီၤကျီသ့ၣ်ဒ်လီၢ်လီၢ်ဒီးနီၤ, ထိၣ်လွံၢ်ပှ့ၤတထီၣ်ထီ လီၤကျီသ့ၣ်ဒ်လီၢ်လီၢ်လီၤ. မ့ၢ်အံၤဒ် တလီၤဆီဘၣ်, ဆီလံာ်ဒီး ဆီခံဒီးဆူဃီဂၤလီၤ. ပဆၢမုၢ်လၢ် တၢ်မုာ်တၢ်ခုၣ် ပဆၢမုၢ်လၢ်တၢ်ဃူတၢ်ဖိးဒီး ပန့ၢ်ဘၣ်ကဒီးလီၤ တၢ်မူလၢ်လီၤ. တၢ်မူလၢ်ဝံၤနီၤ ဒီပုၢ်ဒီဝဲၢ်နီၤ, ပမၤတဘၣ်ဘၣ်, မၤတသ့မၤတဘၣ်ဘၣ်. ကဲပှၤကညီဆၢထံၣ်ထံဆၢထံၣ်ကီၢ်, ဆၢကီးလၢပပှၤကလုာ်ခိၣ်နၢ်ဖီၣ်တၢ်စုကဝဲၤသ့ၣ်တဖၣ်ဒီး ကဒဲကဒဲဒီးကပျၢ်လိာ်သး ကပျၢ်လိာ်ကီၢ်သးတၢ်ကရူၢ်ကမၣ်ဒီး ပုၢ်မ့ၢ်ဆီဒီး ပုၢ်မ့ၢ်ကမၣ်ဝဲၤဆီကီၢ်ကဲ ဝဲၤမ့ၢ်ဆီဒီးပုၢ်အီၤကဲဒီး ပီၣ်လိာ်ကျိယီၢ်လိာ်လီၤဒီး KTLA ဒီးကမ့ၢ်လၢကီၢ်သူလ့ၤဒီး K ဒီးကမ့ၢ် နမ့ၢ်ထဲလၢ Karen ဒီး ထီဘိယတဲလံ တၢ်လၢပှၤကညီမံၤဖျၢၣ်မုာ်ဒိၣ်မး နာ်က့ဒီးကစၢ်ဟီအိၣ်မူတကြၢးလိာ်သးဒီးမံၤလၢၤဘၣ်. လဲၤလီၤကျီၢ်တဒုနွါတဒု စံၣ်ဖျၢၣ်လံပူၤဒုပူၤဒု, ပုၢ်မ့ၢ်တဲဒီးဝဲၤကနၣ်တဘၣ်လၢၤဘၣ်, ဝဲၤမ့ၢ်တဲပုၢ်ကနၣ်တဘၣ်လၢၤ မၤတဘၣ်ဘၣ်. ဒီးပက့ၤကွၢ်လၢပဖုသရိာ်မဲခိၣ်ကျၢၢ်စိရိၤ, ပဖုဘီတဲဒီး ပဒုးအိၣ်ထီၣ်တၢ်တခါန့ၣ် အမိၢ်ပှၢ်တအိၣ်ဒံးဘၣ်, ဒီးလံာ်တခိၣ်ဒီးပှၤတ့ကဲထီၣ်လံဒီး သးပ့ၤနီၣ်လၢပှ့ၤကျီၢ်ပှ့ၤပနၢ်ဒီး ပှၤလဲၤယူၤအါဒီးအဘျီဒီး အတၢ်ကမၣ်ပြံ မ့ၢ်ကျီၢ်ယူၤအပနၢ်ယူၤအမ့ၢ် အကမၢမနုၤယူၤလဲၣ်ပသ့ၣ်ညါလၢၤဘၣ်. အဝဲဒၣ် ကွၢ်လၢတၢ်ကဘၣ်ဝဲၤဖိသးလီၤ. န့ၣ်ခါဒုးကွၢ်လၢကၠီဘူၣ်ကၠီကပှၤသးပှၢ်လၢဆှၢလီၤဒူခံပိာ်တံၢ်သရၣ် နမ့ၢ်အီၣ်ဘၣ်မ့ၢ်မုၢ်ပိာ်ခွါ, နဆှၢလီၤဒူခံပိာ်တံၢ်သရၣ် နမ့ၢ်အီၣ်ဘၣ်မ့ၢ်မုၢ်ပိာ်ခွါ. ပဝဲဒၣ်ပတဲတၢ်တဘျီဂ့ၤတဘျီဂ့ၤ ပတဲဒၣ် ပတလီကီတၢ်ခိၣ် တၢ်ထီၣ်ကၠိလီၤယၢၤလၢၤဘၣ်, ပလီကီတၢ်ပၢဒ်တလ့ၣ် ပၢဒ်တလ့ၣ် တလ့ၣ်ဒ်မဲာ်ကပၢဒ်ထံ ပလီကီတၢ်ဃူတၢ်ဖိး, ပတဆၢထံၣ်တၢ်အ့ၣ်လိာ်ဆိးက့လၢၤဘၣ်, ဖီၣ်တၢ်စုကဝဲၤတၢ်အ့ၣ်လိာ်ဆိးက့မ့ၢ်အိၣ်န့ၣ် နးကတၢၢ်လီၤ. ထံဖိကီၢ်ဖိမ့ၢ်ပှၤဘၣ်ပျံၤဘၣ်ဖုးတၢ်, ဘၣ်ပျံၤအဒုၣ်အဒါ ဘၣ်ပျံၤဒီးပှၤဖီၣ်တၢ်စုကဝဲၤခံကထၢထၢသၢထၢထၢ, အဝဲတၢ်နာ်မတၤလီၤ နာ်ပပှၤကလုာ် ထံဖိကီၢ်ဖိသုးမုၢ်သံၣ်ဘိလီၤ. ပှၤသးပှၢ်တဲဒၣ် ကၠီတအဲၣ်ဒိးဟီၣ်လာ်ဂီၤ အဲၣ်ဒိးတၢ်ပၢဒံးဘံၣ်ဃီလီၤ. ပလီကီပၢဒံး တလ့ၣ်ဒံးထံကပၢဒံးမဲာ်, ဘၣ်ဆၣ်နာ်က့ဒီး ဒ်ပဆၢထံၣ်ဒီးဒ်သိးပဆၢနၢ်ဟူအသိးန့ၣ်ဒီး ဟဲကဲထီၣ်က့ၤလီၤသးလၢ မုၢ်လၢ်ပှၤသံန့ၣ် ပတမၤဘၣ်လၢထါဘၣ်. န့ၣ်ဘျီဒုးလွဲၢ်လံ မ့ၢ်လၢနဘၣ် ဒ်သိးလီၤပှၤသးပှၢ်တဲ ခိၣ်သ့ၣ်အိၣ်လၢတိာ်ပူၤ, ဃၣ်မၤအိၣ်လၢတိာ်ပူၤ, မုၢ်ဆ့ၣ်ဆ့ၣ်အထွံၣ်အိၣ်ယူၤ, မုၢ်ဟါထွံၣ်အိၣ်ယူၤ, နဆိကမိၣ်လၢအအိၣ်ယူၤသူ အကစၢ်သံအဝ့ၢ်လူၤလီၤ. တၢ်ဝဲအံၤဒ် ကလဲၤက့ၤလီၤသးဒ်လီၤသၢ တဲဘၣ်စဲးပှဲၤလီၤ ပကဲကမျၢၢ်လီၤ. ပတၢ်စံးတၢ်ကတိၤဒ်ဒီး မ့ၢ်ကမၣ်, မ့ၢ်လီၤတူာ်လီၤတဲာ်, မ့ၢ်တလၢတပှဲၤ, မ့ၢ်တလိၤလိာ်ဃီလိာ်သး သုတၢ်မံမီၢ်တၢ်ပျီၢ်သီဒီး ပျၢ်ဘၣ်စ့ၢ်ကီး ပတၢ်ဂံၢ်စၢ်ဘါစၢ်န့ၣ် မ့ၢ်ပတၢ်ဃ့ကညးအဒိၣ်အါန့ၣ်လီၤ. ယွၤဆိၣ်ဂ့ၤ ပှၤကွၢ်တၢ်ဖိ ပှၤဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.